လၢအဂ့ၤ, ဂီၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် လီၤပာ်သူၣ်ပာ်သးက့ၤနၤ ကဲထီၣ်ဝဲဒၣ် အကွဲးလီၤဝဲဒၣ်လၢမဟါလံနီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်ကကအံၤ တဲဝဲ Scammer หัวหมอ หลอกเรือสินค้าในช่องแคบฮอร์มุซ จ่ายเงินดิจิทัลแลกผ่านทาง အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ scammer သ့ၣ်တဖၣ်န့ၣ် အခိၣ်နူာ်ဂ့ၤမး ခါခါအံၤန့ၣ် သ့ၣ်ညါဝဲဒၣ်လၢ Hormuz ပှၤစံၣ်ထီၣ်စံၣ်လီၤတန့ၢ်ဘၣ်န့ၣ် အဝဲလဲၤလံၣ်ဘျ့ၣ်ဘျံးဝဲဒၣ် ကဘီထံကစၢ် လၢအအိၣ်လၢ Hormuz သ့ၣ်တဖၣ်န့ၣ် ပာ်မၤအသးဒ်သိးဒီးအကဲ Iran တပှၤဘၣ်မူဘၣ်ဒါန့ၣ် တဲဝဲဒၣ်လၢသုမ့ၢ်လီၤတမီၣ်အံၤတမီၣ်အံၤန့ၣ် သုကဟးထီၣ်ဘၣ်သ့မး မ့ၢ်ဝဲဒၣ်ချံကစၢ်သ့ၣ်တဖၣ်န့ၣ် လီၤဝဲဒၣ်လၢစ့လၢ digital အစ့ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲမဟါ 22 4 2026 ဖဲမုၢ်နၤခီ 9 နၣ်ရံၣ် 11 မံးနံးန့ၣ်လီၤ. ဒီးပှၤတဒူၣ်အံၤ တၢ်ဒ်သိးဒီးပသ့ၣ်ညါအသိးလဲၣ်နီၤ, အတဲတၢ်ဘၣ်ကိးကျိၤဒဲးလဲၣ် တၢ်အအိၣ်လၢ scammer ဒၣ်အိၣ်ကယၤပာ်လဲၣ်နီၤ, နလိၣ်ဘၣ်လၢယိၤတအိၣ်, နလိၣ်ဘၣ်လၢတရူးအိၣ်, နလိၣ်ဘၣ်လၢပယီၤအိၣ်, နလိၣ်ဘၣ်လၢ India အိၣ်, နလိၣ်ဘၣ်လၢ Indonesia အိၣ်, တၢ်အဃိသတးဒီးန့ၣ် တၢ်နလိၣ်ဘၣ်လၢ Arab နာ်က့ အတဲ Arab ကျိာ်ဘၣ်အိၣ်က့ၤ, တၢ်ကွၢ်စးနီၤ, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Greek ပှၤဘၣ်မူဘၣ်ဒါ လၢတၢ်စံၣ်ထီၣ်စံၣ်လီၤလၢပီၣ်လဲၣ်ပူၤ အကဲဝဲဒၣ် company တဖျၢၣ်အမံၤဝဲဒၣ်လၢ Maersk အကဲဝဲဒၣ် company လၢအဝဲကွၢ်ထွဲဝဲဒၣ် Greek ကဘီထံစံၣ်ထီၣ်စံၣ်လီၤလၢပီၣ်လဲၣ်ပူၤသ့ၣ်တဖၣ်န့ၣ် အဝဲ ယိၤတဲဝဲဒၣ် ได้ออกประกาศเตือนเจ้าของเรือว่า มีผู้ไม่ประสงค์ดีแอบอ้างว่าเป็นตัวแทนของทางการอิหร่าน company Maersk တဖျၢၣ်အံၤန့ၣ် အဝဲဒၣ်ဟဲထီၣ်ဟ့ၣ်ပလီၢ်ဝဲဒၣ်ကဘီထံကစၢ်သ့ၣ်တဖၣ် တဲဝဲဒၣ်ပလီၢ်သးဝီ ခါခါအံၤန့ၣ် scammer အိၣ်တဒူၣ် အသုဝဲသ့ၣ်တဖၣ်န့ၣ် တဲလီၤအသးဒ်အမ့ၢ်ဝဲဒၣ် Iran ကီၢ်အခၢၣ်စး ဝံၤဘျီန့ၣ် တဲဝဲ ส่งข้อความไปยังบริษัทเดินเรือ เรียกร้องค่าธรรมเนียมการผ่านแดน ဆှၢဃီၤဝဲဒၣ် message လၢ ကဘီထံကစၢ်လၢကစံၣ်ထီၣ်စံၣ်လီၤလၢ Hormuz သ့ၣ်တဖၣ်န့ၣ် ဃ့ဝဲဒၣ် တၢ်ခိတၢ်သွဲ ဝံၤဘျီန့ၣ် တဲဝဲဒၣ်လၢ เป็นเงินสกุลดิจิทัล เช่น บิตคอยน์ หรือ เทเธอร์ เพื่อการผ่านช่องแคบฮอร์มุซ ဃ့ဝဲဒၣ်စ့လၢပှၤကလီၤဝဲဒၣ်န့ၣ် ကဘၣ်မ့ၢ်လၢ Bitcoin ဒ်သိးဒီးသုက ခီဖျိဘၣ် Hormuz အတၢ်လီၤအံၣ်တတီၤန့ၣ်န့ၣ်အဂီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ข้อความที่แก๊งมิจฉาชีพส่งให้ระบุว่า หลังจากส่งเอกสารและประเมินคุณสมบัติของคุณในหน่วยงานความมั่นคงของอิหร่านแล้ว เราจะสามารถกำหนดค่าธรรมเนียมที่จะต้องชำระเป็นเงินสกุลดิจิทัลได้ หลังจากนั้นเรือคุณจะสามารถแล่นผ่านช่องแคบได้โดยไม่ติดขัดตามเวลาที่ตกลงไว้ အဝဲတဲဟ့ၣ်ပလီၢ်ဝဲဒၣ်ကကအံၤ တဲဝဲဒၣ်လၢ scammer သ့ၣ်တဖၣ်န့ၣ် အဝဲကဆှၢဃီၤ အဝဲဒၣ်ကပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢတုၤမ့ၢ်လၢသုဆှၢဃီၤသုလံာ်သုလဲၢ် မနုၤမတၤလၢပအိၣ်ဝံၤဘျီန့ၣ် ပကသမံသမိးသုလံာ်သုလဲၢ် လၢပှၤ Iran ပှၤဘၣ်မူဘၣ်ဒါ ပှၤခိၣ်ဒိၣ်နီၣ်ထီသ့ၣ်တဖၣ် သမံသမိးသုလံာ်သုလဲၢ်ဝံၤဘျီန့ၣ်ဒီး အန့ၣ်မးန့ၣ် ပကတဲပၠးသုမ့ၢ်သုကဘၣ်လီၤ အလုၢ်အပှ့ၤ လၢသုကဟးထီၣ်န့ၣ် ဆံးအါလဲၣ် သုကဘၣ်လီၤလၢ digital အစ့လီၤ တဲဝဲဒၣ်. ဝံၤဘျီန့ၣ်မးန့ၣ်ဒီး တဲဝဲဒၣ်လၢပကတဲပၠးသု သုကဘၣ်ဟးထီၣ်လၢတၢ်ဆၢကတီၢ်အဝဲန့ၣ်ဝဲန့ၣ်လီၤ. အခီပညီန့ၣ်ဒီး မၤဝဲဒၣ်လီၤဂာ်ဒ်သိးဒီး Iran အတဲပျံၤတဲဖုးတၢ်န့ၣ်လဲၣ်. တဲဝဲဒၣ်လၢပမ့ၢ်ဟ့ၣ်သုတၢ်ပျဲမးန့ၣ် သုကဘၣ်ဟးထီၣ်လၢကျဲဖဲလဲၣ်ဖဲလဲၣ် ပကတဲပၠးသု သုကဘၣ်လဲၤလၢကျဲဝဲန့ၣ်လီၤ သုကပူၤဒုၣ်ပူၤဒါလီၤ. အတၢ်န့ၣ်မၤဝဲဒၣ်ဒ်သိးဒီးအကဲ Iran သပှၢ်ကတၢၢ်လီၤ. တဲဝဲဒၣ်တုၤမ့ၢ်လၢ ပသမံသမိးသု စရီပတီၢ်သုလံာ်သုလဲၢ်ဝံၤဘျီန့ၣ် ပကတဲပၠးသု သုကဘၣ်လီၤစ့ဆံးအါလဲၣ်. ဝံၤမးန့ၣ်ဒီး သုလီၤစ့ဝံၤဘျီန့ၣ် ပကမၢသုဟးထီၣ်လၢကျဲဖဲလဲၣ်ဖဲလဲၣ် ဒ်သိးဒီးတၢ်ဆၢကတီၢ်လၢပဟ့ၣ်နၤအသိးန့ၣ် နဘၣ်ကရီဟးထီၣ် ဒ်သိးဒီးပအၢၣ်လီၤဃာ်သးအသိးန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ်တဲဝဲ ซึ่งทางบริษัท Maersk ก็ย้ำว่าข้อความเหล่านี้เป็นการหลอกลวง และข้อความดังกล่าวไม่ได้ส่งมาจากทางการอิหร่าน Maris company တဖျၢၣ်အံၤန့ၣ် အဝဲဟ့ၣ်ပလီၢ်ဝဲဒၣ်ကဘီထံကစၢ်သ့ၣ်တဖၣ်လၢအိၣ်လၢ Hormuz န့ၣ် တဲဝဲဒၣ်လၢ message တခါအံၤန့ၣ် မ့ၢ်ဝဲဒၣ်တၢ်လံၣ်တၢ်လီအ message လၢအဟဲဝဲဒၣ်လၢ scammer န့ၣ်လီၤ. ဒီးတဲဝဲဒၣ် message သ့ၣ်တဖၣ်န့ၣ် တမ့ၢ်အဟဲလၢ Iran ပှၤဘၣ်မူဘၣ်ဒါအအိၣ်နီတမံၤဘၣ်. နလီၤက့ဘျီနဟးထီၣ်ဘၣ်ခးနၤ, တဘၣ်ဃးလိာ်သးလၢ Iran ဘၣ်. ขณะที่เรือหลายร้อยลำจากหลายประเทศ และลูกเรือประมาณ 20,000 คน ยังคงติดค้างอยู่ในอ่าวเปอร์เซีย တဲဝဲဒၣ်စးထီၣ်မ့ၢ်လၢတၢ်ဘံဘူကဲထီၣ်န့ၣ်ဒီး တုၤလၢဆၢကတီၢ်ခဲအံၤန့ၣ် ကဘီထံအဘ့ၣ်တဘျုးကယၤဒံး ဒီးကဘီဖိသ့ၣ်တဖၣ်အဂၤတစှၤန့ၣ်ခံကလးဘၣ် အိၣ်ကတာ်ထီဃာ်အသးလၢ Hormuz လၢ Persia အပီၣ်လဲၣ်ဒံးလီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲ 18 သီ 2026 န့ၣ် တဲဝဲဒၣ်ပထံၣ်ဘၣ်လၢ တဲဝဲဒၣ် เรือหลายลำพยายามแล่นผ่าน แต่มีอย่างน้อยสองลำ รวมถึงเรือบรรทุกน้ำมัน ถูกอิหร่านยิงใส่ ทำให้เรือต้องวกกลับ တဲဝဲဒၣ်လၢဖဲလါထီၣ် 18 သီန့ၣ် ပထံၣ်ဘၣ်လၢကဘီထံတဘျုးဘ့ၣ်ညါ အသုဝဲသ့ၣ်တဖၣ် ကဟးထီၣ်ဝဲဒၣ်လၢ Hormuz အတၢ်လီၢ်အံၣ်တတီၤန့ၣ် အဃိသတးဒီးန့ၣ်ဒီး လၢအါဘ့ၣ်အကျါန့ၣ် တစှၤန့ၢ်ခံဘ့ၣ်ဘၣ် ဘၣ်တၢ်ခးအီၤလၢ Iran ဝံၤဘျီန့ၣ်ဒီးတနီၤန့ၣ် ဘၣ်ကရီဃၣ်ကဒါက့ၤအခိၣ်တဲဝဲဒၣ် บริษัท Maersk ระบุว่า เชื่อว่าอย่างน้อยหนึ่งในเรือที่พยายามออกจากช่องแคบเมื่อวันที่ 18/2569 แล้วถูกยิง เป็นเหยื่อของแก๊งมิจฉาชีพ တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. Maersk company န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤလၢအကတၢၢ်န့ၣ် တဲဝဲဒၣ်လၢ နာ်ဝဲဒၣ်လၢကဘီထံလၢအစံၣ်ထီၣ်ဝဲဒၣ်လၢလါထီၣ် 18 သီ 2026 ဖဲအပူၤကွံာ် ဒီးဘၣ်တၢ်ခးအီၤန့ၣ် လၢကဘီထံသ့ၣ်တဖၣ်အကျါတဘ့ၣ် မ့ၢ်ကဘီထံလၢဘၣ်တၢ်လံၣ်အီၣ်အီၤလၢ scammer န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အခီပညီန့ၣ်ဒုး ကဘီထံလၢအစံၣ်ထီၣ်တၢ်တနံၤန့ၣ် မ့ၢ်ပှဲၤဘ့ၣ်လဲၣ်ဒုးတသ့ၣ်ညါဘၣ်. စံၣ်ထီၣ်အကျါန့ၣ် မ့ၢ်တဲဝဲဒၣ်အစှၤကတၢၢ်တဘ့ၣ်မး လၢ scammer န့ၣ် လံၣ်အီၣ်လၢဟးထီၣ်ဃီဟးထီၣ်န့ၣ်လီၤ. အံၤ ပဟ့ၣ်နၤတၢ်ပျဲလံ. ယဆိကမိၣ်သးမ့ၢ်ဟးထီၣ်တဘျုးဘ့ၣ်ကန့ၣ်ဒီး ဘၣ်တဘၣ် scammer ကလံၣ်အသုဝဲသ့ၣ်တဖၣ်တဘျုးဘ့ၣ်လံ. ဘၣ်တဘၣ်န့ၣ် တမ့ၢ်တဘ့ၣ်တကးဘၣ် ကဘၣ်တဘျုးဘ့ၣ်လၢအစံၣ်ထီၣ်လၢတၢ်တနံၤန့ၣ် အဃိသတးဒီးလၢစံၣ်ထီၣ်ဒီးပှၤခးဒီး ဟ့ နမ့ၢ်ကလဲၤဃီလဲၣ်တၢ်တခါအံၤ ဘၣ်ဘျံးကဒါက့ၤခိၣ်လၢခံမ့ၢ်ဝဲသ့ဧါ. Maersk company အဝဲပာ်ဖျါက့ၤဝဲဒၣ်လၢ တၢ်ဝဲန့ၣ် scammer လံၣ်အီၣ်ဆၣ်လီၤ တဲဝဲဒၣ် နးတဂ့ၤ ဒီးပဝံၤဝဲဒၣ်ဖဲန့ၣ်န့ၣ် လၢတၢ်နာ်တၢ်ကျံၤလၢတၢ်လီၤကတၢၢ် အဆၢကတီၢ်ခါဒီး မုၣ်ကီၤလံၢ်တဒူၣ်အံၤဒီး မ့ၢ်အအိၣ်လီၢ်ကျဲဖဲလဲၣ်. တၢ် scammer ခီန့ၣ်ဒီး ပကတဲလၢအအိၣ်လၢသူဝဲကၢခိၣ်ထဲတဒူၣ်ဒီး အတမ့ၢ်ကဘၣ်နၤ အအိၣ်တၢ်ကုဟီၣ်ခိၣ်ဒီတဖျၢၣ်. အဃိသတးဒီးန့ၣ် ဘၣ်ဆၣ်နာ်က့ဒီး ယဆိကမိၣ် center ဒိၣ်ဒိၣ်န့ၣ်ဒုး ကအိၣ်ဝဲဒၣ်လၢ သူမှဲကၢခိၣ်တနီၤ, ကအိၣ်ဝဲဒၣ်လၢ Laos ကိးဝဲဒၣ်လၢ King Solomon တနီၤ, ကအိၣ်ဝဲဒၣ်လၢ Cambodia အကီၢ်တနီၤ, ဘၣ်ဘျီဘျီန့ၣ် တမ့ၢ်လၢအအိၣ်လၢသူမှဲကၢခိၣ်ဘၣ် ဘီကိးပူၤယဲၢ် အဟးလံၣ်အီၣ်ဆၣ်အိၣ်ဒီဒူၣ်ညါ, တရူးဟးငါဃာ် အဝဲဒၣ်ဟံၣ်တၢၤဃီတၢၤဟံၣ် ဒီဖျၢၣ်ဒီဖျၢၣ်သ့ၣ်တဖၣ်န့ၣ် အိၣ်ရၤမး. အဝဲန့ၣ်ဒီးမ့ၢ်ဝဲဒၣ် scammer လံၣ်ဘျ့ၣ်ဘျံးဝဲဒၣ်ကဘီထံလၢအအိၣ်လၢ Hormuz သ့ၣ်တဖၣ်န့ၣ် တဲဝဲဒၣ်လၢသုမ့ၢ်လီၤကျိၣ်လီၤစ့န့ၣ် အဝဲမၤသးဒ်သိးဒၣ်ကဲ Iran မး, သုမ့ၢ်လီၤကျိၣ်လီၤစ့န့ၣ်ဒီး ပကဟ့ၣ်ခွဲးလၢသုဟးထီၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.